Okay, ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ ဖဲထံၣ်လိာ်ကဒီးသးလၢတၢ်ကစီၣ်လၢဂီၤလၢသီမ့ၢ်နီၤ, ဒီးတနံၤညါအံၤမ့ၢ်နီၤ, အဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လၢ ကအိၣ်ဝဲသၢပတီၢ်နီၤ. တၢ်ဂ့ၢ်တၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢကရ့ၣ်နံၤတကပၤမ့ၢ်နီၤ, လၢကရ့ၣ်နံၤကီၢ်စဲၣ်အပူၤန့ၣ်နီၤ, လၢကရ့ၣ်နံၤအသုးပာ်ဖှိၣ်သ့ၣ်တဖၣ်မ့ၢ်နီၤ, ခီပညီ ကရ့ၣ်နံၤတၢ်ပီစု သုးပာ်ဖှိၣ်သ့ၣ်တဖၣ်ဖီၣ်ဝဲဒၣ် သုးမီၤစိရိၤအသုးလၢတၢ်မဲာ်ညါ ခီပညီ သုးလၢပှၤဖီၣ်တမူချုးသ့ၣ်တဖၣ်မ့ၢ်နီၤ, လၢဘၣ်တၢ်ဖီၣ်ဒုးဃာ်ဝဲဒၣ် ကိးဝဲဒၣ်စ့ၣ်တိဘါတဖၣ်န့ၣ်မ့ၢ်နီၤ န့ၣ် ဃ့ၢ်ဖျိးဝဲဒၣ်အဂၤ 80 တဘျီဃီမ့ၢ်နီၤ, လၢတနံၤဃ့ၢ်ဖျိးဒၣ်အဂၤ 80 ဒီးဃ့ၢ်စိာ်ဃုာ်ဝဲဒၣ်ဒီးတၢ်စုကဝဲၤအဂ့ၢ် ကဲထီၣ်အသးဖဲလါ January 18 သီအနံၤ ဂီၤခီ 1 နၣ်ရံၣ်အဆၢကတီၢ်န့ၣ်လီၤ. တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ် ကီးတရံး အဝဲကီးတရံးဝ့ၢ်ကလံၤစိးတကပၤ တၢ်ဒုးလၢပိာ်ထွဲထီၣ်ကဒီးအခံခဲအံၤ တၢ်ဒုးကဲထီၣ်ကဒီးဒိၣ်ဒိၣ်မုၢ်မုၢ်တၢ်ဂ့ၢ်တခါ, ဒီးတၢ်ကစီၣ်သၢခါတခါန့ၣ် ဘၣ်ထွဲဘၣ်ဃးလၢ KNU မုၢ်တြီၢ်ကီၢ်ရ့ၣ်တကပၤစ့ၢ်ကီး ဖဲလါ January 18 သီ ဂီၤခီဆၢကတီၢ်န့ၣ် သုးမီၤစိရိၤဒီး BGF KNA တပၤမ့ၢ်နီၤ ဒီး DKBA သုးပာ်ဖှိၣ်လၢအအိၣ်ဝဲဒၣ်လၢဝါဒူသ့ၣ်တဖၣ် ကဆဲးလဲၤထီၣ်ကဒီးဆူဝၣ်သိခိၣ်ဒီးတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် တၢ်ဂ့ၢ်တၢ်ကျိၤတၢ်ကစီၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တပတီၢ်ဘၣ်တပတီၢ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, မီၤစိရိၤအသုးလၢကရ့ၣ်နံၤ သုးပာ်ဖှိၣ်ဖီၣ်ချုး ဒီးပာ်ဖှိၣ်ဝဲတဖၣ် ဃ့ၢ်ဖျိးဝဲဒၣ်အဂၤ 80 ဃၣ်ဃၣ်ဒီး စိာ်ဃုာ်ဝဲဒၣ်ဒီး အဝဲစုကဝဲၤတနီၤန့ၣ် ကရ့ၣ်နံၤတကပၤပာ်ဖျါထီၣ်ဝဲဒၣ်တၢ်ဂ့ၢ်အံၤန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ကရ့ၣ်နံၤကီၢ်စဲၣ် ကိးဒၣ်လၢမဲာ်စဲၣ်ကီၢ်ဆၣ် လၢကရ့ၣ်နံၤတၢ်ဒုးဃာ်ဝဲဒၣ် ပှၤဃိာ်ဖိ ဃိာ်တဖျၢၣ်အပူၤ ခီပညီလၢ တၢ်ဒုးဃာ်လီၢ်ဃိာ်ဝဲဒၣ်ထီၣ်တဖျၢၣ်အပူၤဒ်န့ၣ်မ့ၢ်နီၤ, မီၤစိရိၤအသုးလၢ ကရ့ၣ်နံၤသုးပာ်ဖှိၣ် ဖီၣ်ပာ်ဖှိၣ်ဒုးဃာ်ဝဲတဖၣ် ဃ့ၢ်ဖျိးဝဲကအိၣ်ထီၣ်ဘးလၢအဂၤ 80 ဒီးဃ့ၢ်စိာ်ဃုာ်ဒီး ကျိခွံခိၣ်န့ၣ် IEC နဲၣ်ရွဲၣ် ခံဂၤတဂၤလၢအမ့ၢ်ဝဲဒၣ် ကိးဒၣ်ပညါခိၣ်အီၤ စံးဝဲဒၣ်တၢ်ဂ့ၢ်အံၤန့ၣ်လီၤ. အဝဲတဲဝဲဒၣ် ဆၢကတီၢ်ဖဲလါ January 18 သီ 2026 ကဘၣ်ဝဲဒၣ်ဖဲဂီၤခီ 1 နၣ်ရံၣ်အဆၢကတီၢ်န့ၣ် မဲာ်စဲၣ်ကီၢ်ဆၣ်တၢ်ကစီၣ်တနီၤ ဖျါထီၣ်ဒီးဟးထီၣ်ဝဲဒၣ်လၢ မီၤစိရိၤသုးဖိလၢဘၣ်တၢ်ဖီၣ်ဒုးဃာ်ဝဲအဂၤ 80 ဃ့ၢ်ဖျိးတဘျီဃီအံၤန့ၣ် ဃ့ၢ်ပူၤဖျဲးအသးလံ ပူၤဖျဲးဝဲလံ, ဒီးတကးဘၣ်အမဲာ်ညါ ဃ့ၢ်စိာ်ဃုာ်ဒီးတၢ်စုကဝဲၤ ကျိခွံခိၣ်, မၤသံစ့ၢ်ကီးပှၤအိၣ်ခိးတၢ်လၢဃိာ်ပူၤ, ခီပညီ ပှၤအိၣ်ခိးထီၣ်သ့ၣ်တဖၣ်မ့ၢ်နီၤ, ဒ်န့ၣ် အဂၤသ့ၣ်တဖၣ်မ့ၢ်ဂ့ၤ, ဒီးပှၤမၤတၢ်လၢ ဘၣ်ဃးဝဲဒၣ်လၢ ထီၣ်မူသ့ၣ်တဖၣ်နီၤ, ပှၤမၤတၢ်လၢ အဝဲဃိာ်သ့ၣ်တဖၣ်န့ၣ် မၤသံဝဲဝံၤဒီး ဃ့ၢ်ဖျိးဝဲန့ၣ် တမ့ၢ်တၢ်ကစီၣ်လၢအလီၤတံၢ်ခဲလၢာ်ဘၣ်န့ၣ်လီၤ. တဲဝဲဒၣ် အိၣ်ဒၣ်ပှၤဃိာ်ဖိတဖၣ်အံၤ ဘၢၣ်ဖျိဝဲဒၣ်ဃိာ်ဝံၤဒီးဃ့ၢ်ဖျိးဝဲ ပူၤဝဲဒၣ်အဂၤ 80 ဒုးမ့ၢ်လီၤတံၢ်လီၤ. ဒီးစိာ်ဃုာ်ဒီးတၢ်စုကဝဲၤသ့ၣ်တဖၣ်န့ၣ် မ့ၢ်စ့ၢ်ကီးလီၤတံၢ်လီၤ. ဒီးခီဖျိတၢ်ပၢၢ်ဆၢအဆၢကတီၢ်နီၤ, တၢ်ဒုးတၢ်ယၤအဆၢကတီၢ်အဃိ တၢ်ဒုးဃာ်တဖၣ်န့ၣ် ပတ့အီၤတမ့ၢ်လၢဂ့ၤဂ့ၤကျၢၤကျၢၤတီတီဘၣ်. အဃိ ပကပာ်ဒ့ၣ်ပာ်ကမၣ်လၢပှၤအိၣ်ခိးတၢ်ဖိမ့ၢ်ဂ့ၤ, ပှၤမၤတၢ်လၢဃိာ်ပူၤသ့ၣ်တဖၣ်လၢ ဟံးမူဒါတလၢတပှဲၤဘၣ်တကျၢၤသံဘၣ်ဒ်န့ၣ်ဒုး ပပာ်ကမၣ် ပာ်ဒ့ၣ်ပာ်ကမၣ်အဝဲသ့ၣ်တသ့စ့ၢ်ကီးဘၣ် တဲဝဲဒၣ်. ဘၣ်ဆၣ်တၢ်ဂ့ၢ်အံၤ တၢ်ကဲထီၣ်သးအံၤ တၢ်ဃိထံသမံသမိးဝဲ တၢ်ဂ့ၢ်တၢ်ကျိၤသ့ၣ်တဖၣ် ဒ်သိးကလီၤတံၢ်လီၤဆဲးတၢ်ကဲထီၣ်သးအဖၢမုၢ်န့ၣ်လီၤ. IEC နဲၣ်ရွဲၣ်ခိၣ်ခံနီၤ ပညါခိၣ်အီၤစံးကဒီးဝဲဒၣ် ဘၣ်ဃးဒီးသုးမီၤစိရိၤသုးဖိလၢ အဃ့ၢ်ဖျိးအံၤ ဆၢကတီၢ်ခဲအံၤ ပဆဲးကျၢဆဲးကျိးဝဲဒၣ်ဒီးဟီၣ်ကဝီၤတၢ်ပၢၢ်ဆၢသုးကရူၢ် ဖဲအိၣ်ဖဲဟီၣ်ကဝီၤဖဲန့ၣ်မ့ၢ်ဂ့ၤ, ပှၤဘိးဘၣ်ဒါမ့ၢ်ဂ့ၤဒီး ပလူၤကဝီၤတံၢ်ကဒါက့ၤအဝဲသ့ၣ်ဒ်သိးပဖီၣ်ကဒါက့ၤကချုးအဂီၢ်န့ၣ်လီၤ. ခီဖျိတၢ်ဒုးဃာ်အလီၢ်အံၤ တမ့ၢ်လၢပတ့ဃာ်ကျၢၤကျၢၤဒ်သိးဒီး ထံဂုၤကီၢ်ဂၤပတီၢ် တၢ်ဒုးဃာ်ဃိာ်သ့ၣ်တဖၣ်ဘၣ်အဃိ ဖဲတၢ်ဒုးတၢ်ယၤဆၢကတီၢ်နီၤ တၢ်ဆီလီၤသုးတၢ်ဂၢၢ်တၢ်ကျၢၤ တၢ်လီၢ်တၢ်ကျဲ တၢ်ပၢၢ်ဆၢဆၢကတီၢ်အံၤ တဂၢၢ်တကျၢၤဘၣ်အဃိ ပတ့ထီၣ်ဝဲဒၣ်ကလီကလးအဃိဒီး တဲဝဲဒၣ်နီၤ စ့ၢ်ကီးလၢ ဒ်သိးကဘီယူၤတဖၣ်မ့ၢ်ဟဲ ပသုးလီၢ်သုးကျဲကညီ ဒီးပဟံးတၢ်ဘံၣ်တၢ်ဘၢလၢအဝဲသ့ၣ်ကညီအဂီၢ်စ့ၢ်ကီးန့ၣ် ပတ့ဝဲဒၣ်ဒ်န့ၣ်လီၤ. တကပၤတခီနီၤ ပဖီၣ်ဒုးဃာ်သုးမီၤစိရိၤသုးသ့ၣ်တဖၣ်အံၤနီၤ အါတက့ၢ်နီၤ အဝဲဒၣ်နီၤ ဖးအံၤ အိၣ်ဝဲဒၣ်အါအါဂီၢ်ဂီၢ်စ့ၢ်ကီးအဃိနီၤ တဲဝဲဒၣ် ပှၤသုးဖိလၢဟံးတၢ်ဘံၣ်တၢ်ဘၢစ့ၢ်ကီး ဂံၢ်ဘါစးဝဲအဃိ ဂံၢ်ဘါတလၢတပှဲၤဘၣ် အဲၣ်ဒိးတဲဝဲဒ်န့ၣ်မ့ၢ်နီၤ, ဂံၢ်ဘါစးဝဲ ပှၤနီၣ်ဂံၢ်စးတကပၤတခီ မီၤစိရိၤသုးလၢပှၤဖီၣ်ဒုးဃာ်တဖၣ်အံၤ အိၣ်ဒီးတၢ်ပညိၣ်တၢ်တီၤထီဘိလၢကဃ့ၢ်ဖျိးအိၣ်ဝဲဒၣ်န့ၣ်လီၤ. ဖဲအပူၤကွံာ်န့ၣ် တၢ်ကဲထီၣ်တ့ၢ်အသးတဘျီလံ ဒီးသုးမီၤစိရိၤဃ့ၢ်ဖျိးဃုဂၤ ခးသံဃုာ်ဝဲဒၣ်ဒီးပှၤအိၣ်ခိးတၢ်ခံဂၤန့ၣ် ကဲထီၣ်တ့ၢ်အသးတဘျီလံန့ၣ်လီၤ တဲဝဲဒၣ်. တၢ်ကဲထီၣ်သးခဲအံၤဒုး ကဘၣ်မ့ၢ်ပှၤတၢ်ကိးပူၤဒီးပှၤတၢ်ချၢ ခီပညီန့ၣ် ပှၤလၢထီၣ်ပူၤ ဒီးပှၤလၢအိၣ်လၢထီၣ်ချၢ ကဘၣ်မ့ၢ်ဖဲတၢ်အိၣ်သး ဟီၣ်ကဝီၤပူၤဖဲန့ၣ်တပူၤဃီ တၢ်ရဲၣ်တၢ်ကျဲၤအိၣ်ဝဲလီၤတံၢ်လီၤဆဲးမးဒီး ရဲၣ်ကျဲၤဝဲတၢ်ဂ့ၢ်ဝဲအံၤ ကဲထီၣ်သးဂ့ၤဂ့ၤန့ၣ် ပပာ်ပနီၣ်ဝဲတၢ်ဂ့ၢ်တၢတထံၣ်လၢ တၢ်အိၣ်သးအဖီခိၣ်န့ၣ်သ့ဝဲန့ၣ်လီၤ. တၢ်ဂ့ၢ်အံၤ ပညါခိၣ်အီၤရှဲပၠးဝဲဒၣ်အဂ့ၢ်အကျိၤန့ၣ်လီၤ. ဘၣ်ဆၣ်ဆၢကတီၢ်ခဲအံၤ ဖဲကရံၣ်နံၤကီၢ်စဲၣ် တၢ်ကဲထီၣ်သးဟီၣ်ကဝီၤဝးဝးန့ၣ် တဘျီဃီပဆဲးကျၢဆဲးကျိးဝဲဒီးတၢ်ပၢၢ်ဆၢကရူၢ်ကရၢလၢအိၣ်ဘူးဒီးဟီၣ်ကဝီၤတဖၣ်မ့ၢ်ဂ့ၤ, ကရံၣ်နံၤပၢၤကီၢ်သ့ၣ်တဖၣ်မ့ၢ်ဂ့ၤ, ဒီးဒူသဝီခိၣ်နၢ်ကီၢ်ရ့ၣ်ကီၢ်ဆၣ်ကရူၢ်ခိၣ်နၢ်ပှၤမူဘၣ်ဒါသ့ၣ်တဖၣ် ပဆဲးကျၢဆဲးကျိးဝဲသ့ၣ်ခဲလၢာ်လံန့ၣ်လီၤ. ဒီးတၢ်ဂ့ၢ်လၢကဲထီၣ်တ့ၢ်အသးအံၤ ကမ့ၢ်ဝဲတၢ်မၤလိဖးဒိၣ်လၢတၢ်ပၢၢ်ဆၢကရူၢ်ကရၢလၢအဂၤသ့ၣ်တဖၣ် လၢကကွၢ်လိက့ၤဝဲဒၣ်ဒီးတၢ်လၢကဲထီၣ်တ့ၢ်သ့ၣ်တဖၣ်အံၤ ခါလၢကဟဲန့ၣ် ကမၤဃံးထီၣ်ဝဲ တၢ်ဖီၣ်ဒုးဃာ်ဟီၣ်ကဝီၤန့ၣ်လီၤ. ဒီပုၢ်ဒီဝဲၢ်နီၤ, အဝဲနဖီၣ်ဒုးဃာ်ပှၤ 80 ဘျဲၣ်ညါ နဒုးအီၣ်ဒုးအီဝံၤဘျဲၣ်ဘျဲၣ်နီၤ တၢ်စံၣ်ဖျိးပူၤယဲအံၤဒီး အဝဲန့ၣ်ပတတဲလၢပှၤဂၤတၢ်ကမၣ်နီတမံၤဘၣ်ဝဲန့ၣ်, ပကတဲလၢပှၤလၢဃ့ၢ်ဖျိးပူၤတဖၣ်န့ၣ် ဘၣ်တဲလၢကူကီၤလီၤ. ဘၣ်မနုၤဝဲလဲၣ် ညၣ်လၢအဝဲသ့ၣ်မ့ၢ်နီၤ နဒုၣ်နဒါန့ၣ် ဒီပုၢ်ဒီဝဲၢ် တၢ်လၢပကတဲလၢအဖုၣ်ကတၢၢ်န့ၣ် တၢ်လၢနဘုၣ်ဂုၢ်န့ၣ် နဘုၣ်ဂုၢ်သီန့ၣ်မ့ၢ်နီၤ အတဘှါနီတဘျီဘၣ် ဒီပုၢ်ဒီဝဲၢ်နီၤ ဘၣ်ခါန့ၣ် အစုၣ်အိၣ်န့ၣ်စုၣ်အိၣ်လီၤ. နမၤဖဲလဲၣ်မၤမၤန့ၣ် အစုၣ်က့ၤထီၣ်လီၤ တၢ်လၢတၢ်တကလုာ်န့ၣ် အ့ၣ်ကဒါနၤနသံလီၤမ့ၢ်နီၤ. အဃိတၢ်န့ၣ် တၢ်လၢနဘုၣ်အဝဲထွံၣ်ပျုၢ်န့ၣ် ထွံၣ်ပျုၢ်လီၤ နဘှါဘှါတန့ၢ်ဘၣ် ဒီပုၢ်ဒီဝဲၢ် အဃိတၢ်န့ၣ် နကဒုး အဝဲသ့ၣ်နာ်က့ တၢ်ဆိကမိၣ်ဒ်လဲၣ် ပတယာ်တဘၣ်ဘၣ်နီၤ ပတတဲဘၣ် ပကတဲလၢပကညီဖိလီၤ ပကညီဖိန့ၣ် ပှၤဖီၣ်စုကဝဲၤမ့ၢ်နီၤ ဟဲပှၤလၢနဖီၣ်ချုးလၢတၢ်မဲာ်ညါသ့ၣ်တဖၣ်န့ၣ် ဒုးယဆိကမိၣ်ဒုးတလိၣ်လၢပတဲဘၣ် ပှၤမၤဝဲအိၣ်ဒီးဒူၣ်လီၤမ့ၢ်နီၤ မ့ၢ်တလီခီ မ့ၢ်ဘုသးတဖျၢၣ်လၢနကဒုးအီၣ်တူၢ်တူၢ်န့ၣ် နဒုးအီၣ်လၢ အဝဲနပှၤကလုာ်မ့ၢ်ဂ့ၤ ဆၣ်ဖိကီၢ်ဖိလၢနဘုၣ်အီၤ လၢနကရၢၢ်ပူၤမ့ၢ်ဂ့ၤန့ၣ် အဘျုးကအိၣ်ဒံးမ့ၢ်နီၤ ဒုၣ်ဒါအံၤန့ၣ် နဘုၣ်နၤအံၤတမ့ၢ်လၢကဘှါဘၣ်နီၤ ဘၣ်မနုၤအဃိလဲၣ် နဘုၣ်နၤ မုၢ်ကအိၣ်ဝဲတနံၤမ့ၢ်ဂ့ၤ အဝဲတနံၤမ့ၢ်ဂ့ၤလၢကတုၤမ့ၢ်န့ၣ် ကက့ၤမၤကဒါက့ၤနၤန့ၣ် လီၤတံၢ်လီၤမ့ၢ်ဧါ. အဃိတၢ်န့ၣ် အဝဲန့ၣ်ကဲထီၣ်ဝဲတၢ်မၤလိဖးဒိၣ်ညါ ပှၤ 80 နီၤ ပှၤဂၤ 80 သနာ်က့တၢ်ကစီၣ်တနီၤနီၤဒီးကွဲးဝဲဒၣ်လၢ 90 ဘျဲၣ် တနီၤနီၤတဲ 50 60 နီၤ သနာ်က့တၢ်ကစီၣ်လၢအလီၤတံၢ်လီၤဆဲးနီၤ လၢတၢ်ဂ့ၢ်အီၤဒုန့ၣ် အဝဲန့ၣ်ပာ်ပနီၣ်ဝဲဒၣ် အဝဲတဲဝဲဒၣ်တုၤလၢအဂၤ 80 ဃၣ်ဃၣ်မ့ၢ်နီၤ 80 ဒုလီၤတံၢ်လီၤမ့ၢ်နီၤ အဝဲန့ၣ်အီၤဒုလီၤတံၢ်လီၤ အဝဲကဲထီၣ်သး အဝဲန့ၣ်မ့ၢ်ဝဲဒၣ် တၢ်မၤလိဖးဒိၣ်နီၤ မ့မ့ၢ်လၢထံကီၢ်ပတီၢ်ဒီး ယဆိကမိၣ်နဘၣ်ဖျဲးဝံၤလီၢ်လၤဘျုးဂၤဝဲန့ၣ် အဃိတၢ်န့ၣ် တၢ်ဂ့ၢ်ဝဲဒီး ယဆိကမိၣ်တမ့ၢ်လၢအဝဲသ့ၣ်အကျါ လၢပှၤဖိသၣ်တၢ်မၤပတီၢ်တကး ကဘၣ်မ့ၢ်လၢအဝဲသ့ၣ်ခိၣ်နၢ်အကျါဒၣ်လဲာ် တၢ်ရဲၣ်တၢ်ကျဲၤအိၣ်ကၢနးမးလီၤ တၢ်ဝဲကဲထီၣ်သးသ့မ့ၢ်နီၤ. အဝဲန့ၣ် အဝဲပမ့ၢ်က့ၤကွၢ်ဒီးလၢပှၤတဂၤအံၤအတဲတၢ်ဖိစၢ်မ့ၢ်နီၤ လၢကိးဝဲဒၣ်လၢကရံၣ်နံၤတၢ်ကရၢကရိတခါလၢကိးဝဲဒၣ်လၢ IEC အနဲၣ်ရွဲၣ်ခံ လၢအမံၤမ့ၢ်ဝဲဒၣ်ပညါခိၣ်အီၤ တၢ်စံးတၢ်ကတိၤဝဲဒၣ်ဘၣ်တဘၣ်န့ၣ် ယဲတဂၤလၢ တၢ်ပာ်သူၣ်ပာ်သးသးတယၢ်ပူၤန့ၣ် ပှၤဝဲကဘၣ်ပၣ်ဃုာ်ဒီး တဲဝဲဒၣ်လၢတၢ်ဘံၣ်တၢ်ဘၢအဃိန့ၣ် ပအိၣ်ခိးသုးသ့ၣ်တဖၣ်စှၤဝဲမ့ၢ်နီၤ. သုးသ့ၣ်တဖၣ်စှၤ အမ့ၢ်ယခီဖျိလၢခိးတၢ်ဘံၣ်တၢ်ဘၢစှၤ ဒီးခီဖျိလၢတၢ်ဒုးဃာ်သ့ၣ်တဖၣ်ပတ့ဝဲဒၣ်တဂၢၢ်တကျၢၤဘၣ်တကျၢၤဘၣ်ဒီးပှၤဃ့ၢ်ဖျိးအံၤန့ၣ် ပပာ်ဒ့ၣ်ပာ်ကမၣ်ဝဲဒၣ်တသ့လၢ ပှၤသုးဖိသ့ၣ်တဖၣ်အိၣ်ခိးသ့ၣ်တဖၣ်အဂီၢ်ခဲလၢာ်ဘၣ်န့ၣ် အဝဲန့ၣ်န့ၣ် တၢ်ကတိၤဝဲန့ၣ်အိးထီၣ်အသးန့ၣ် အဝဲန့ၣ်ဘၣ်က့ၤဆိကမိၣ်ထံအံၤမ့ၢ်နီၤ. တၢ်ဝဲအံၤန့ၣ် ကဘၣ်မ့ၢ်တၢ်ရဲၣ်တၢ်ကျဲၤနီၤ. ယထံၣ်ဘၣ်ယၤအိၣ်ဒီးမၢ်ယီၤလိၤလိၤဘၣ်လိၤလိၤအိၣ်တဂၤလၢကန့ၣ်ကျါနီၤ. မ့ၢ်ပိာ်မုၣ်အမုၣ်ခွါဟးစဲးသးယဲန့ၣ်အိၣ်တဂၤမ့ၢ်နီၤ. အဃိတၢ်န့ၣ် တၢ် ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ်မ့ၢ်နီၤ. ခီပညီပထံၣ်ဘၣ်လၢအဝဲသ့ၣ်တၢ်ဟူးတၢ်ဂဲၤအကျါန့ၣ် ပထံၣ်ဘၣ်တဘျီတခီၣ်န့ၣ် သုးလၢဖီၣ်ဝဲတမူဝဲချုးသ့ၣ်တဖၣ်တနီၤနီၤန့ၣ် ပျၢ်ထီၣ်က့ၤဝဲလၢတၢ်ချၢဒီး နာ်အီၣ်က့ၤဝဲဒ်န့ၣ်အိၣ်မ့ၢ်နီၤ. လၢတၢ်ဂ့ၢ်ဝဲအံၤအဖီခိၣ်ဒီးအဝဲ တၢ်သ့ၣ်တဖၣ်အံၤန့ၣ် ဒီပုၢ်ဒီဝဲၢ်တၢ်ဒ်လဲၣ်ဒ်လဲၣ်နာ်ဂ့ၤယၤဂ့ၤ နပှၤကလုာ် ယပှၤကလုာ်မ့ၢ်ဂ့ၤ ပတဲတၢ်ဒိ ပဒုးသကိးတၢ်ဒ်သိးသိးမ့ၢ်ဧါ. ပကဲသုးရ့ၣ်တရ့ၣ်ဃီ သုးဒ့တဒ့ဃီ ပနုာ်လီၤတၢ်ဒုးပှၤဖီၣ်တမူပှၤချုးဒ်သိးသိးလီၤ. ပှၤဖီၣ်ပှၤကချုးဆူလၢမဲာ်ညါတနီၤလီၢ်ခံတနီၤ ဒီးပလဲၤခီဖျိတ့ၢ်တၢ်လၢတၢ် အဝဲပတဲဒိတၢ်ကရၢကရိတခါအဖီခိၣ်ဖးယံာ်လံ. တုၤလၢပှၤဖီၣ်ပှၤချုးလၢတၢ်ဒိပူၤလီၤဒုန့ၣ် ဘၣ်သ့ၣ်သ့ၣ်ပသကိးလၢမဲာ်ညါတဂၤခံဂၤ ပှၤကပျၢ်ထီၣ်ဆိအဝဲသ့ၣ်ပှၤဖီၣ်ချုးဆိ ပဝဲဒၣ်ပကဘၣ်အိၣ်လၢတၢ်ကူ အဝဲန့ၣ်နဆိကမိၣ်ဝဲ နၤယၤအံၤ ပတၢ်ကူၣ်ထီၣ်တအိၣ်ယၤ လၢပကဒ်န့ၣ် အဝဲန့ၣ်လီၤတံၢ်လီၤ အဝဲန့ၣ် နဘုၣ်ပယီၤဒီး နဘျးလီၤ ဒီပုၢ်ဒီဝဲၢ်နီၤ. အဃိန့ၣ် အဝဲသ့ၣ်နာ်က့အသ့ၣ်အသိးအကျါနာ်က့ PDF အိၣ်ဒီးဒူၣ်မ့ၢ်နီၤ. PDF နာ်က့သ့ၣ်ပတဲတၢ်ဒိ ပကဲသုး ကဲသုးတဲတၢ်ဒိ ပကဲသုးဒ်သိးကလုာ်တကလုာ်ဃီဒ်သိးသိး ပပှၤကလုာ်သုးဖိ ပှၤဖီၣ်ပတၢ်မ့ၢ်ချုးဒီဒူၣ်ဒ်ဒ်န့ၣ် ပှၤတီၢ်ဝဲတၢ် ပှၤမၤဒၢပတၢ် ပှၤဒုးအီၣ်ဘျဲးဘျဲးတဘျဲးဘျဲး ပကွၢ်နာ်က့ နဆိကမိၣ်ဝဲ ပသးတဆီတလဲယၤ တၢ်ဂ့ၢ်ဝဲန့ၣ်အိၣ်လီၤဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် ပယီၤဒဲဒဲနာ်က့သ့ၣ်ဂ့ၤန့ၣ် အဝဲသ့ၣ်သူၣ်သးအိၣ်န့ၣ် တလိၣ်နာ်အီၤဘၣ်နီၤ. အဝဲန့ၣ်အီၤဒီး ယဆိကမိၣ်ပှၤမူဘၣ်ဒါသ့ၣ်တဖၣ်ကျဲၤဝဲသ့လီၤ. ပမၤတၢ်ကစီၣ်ဒီးပမၤစၢၤတသ့ဘၣ်မ့ၢ်နီၤ. အိၣ်ဒၣ်လၢပဘိးဘၣ်ရၤလီၤသ့လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါလၢကပိာ်ထွဲထီၣ်ကဒီးသးလၢအဝဲကညီတၢ်ပၢတပၤမ့ၢ်နီၤ. အဝဲဒၣ်ပကက့ၤတုၤလီၤလၢကီးတရံးတၢ်ဒုးလီၤနီၤ. လီၤဖးဒီးကီးတရံးတၢ်ဒုးတဘျုးသီလံမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, လၢ KNU KNLA သုးက့ 6 ကီးတရံးကလံၤစိးတၢ်ဒုးတၢ်ကစီၣ်စဲးကဲထီၣ်ကဒီးတၢ်ဂ့ၢ်မ့ၢ်နီၤ. KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်လၢအမ့ၢ်ဝဲဒၣ် အဝဲ ကီးတရံးကီၢ်ဆၣ်ကလံၤစိးဟီၣ်ကဝီၤတပၤ မ့ၢ်တဲလၢအမ့ၢ်ဝဲဒၣ် KNLA PDF သုးပာ်ဖှိၣ် ပၢၤဃာ်ဝဲဒၣ်ဟီၣ်ကဝီၤတၢ်လီၢ်ဒ်အမ့ၢ်ဝဲဒၣ် အီၣ်ဘိတဲ နီၣ်ကဲ ကျဲမုၢ်တဖၣ်အဖီခိၣ်န့ၣ် မီၤစိရိၤသုးသ့ၣ်တဖၣ်ဒ်သိးကဟဲထီၣ်ဟံးန့ၢ် မၤန့ၢ်က့ၤဝဲဟီၣ်ကဝီၤသ့ၣ်တဖၣ်အံၤန့ၣ် တၢ်ဒုးစဲးကဲထီၣ်ခိၣ်ခံကဒါက့ၤဝဲဒၣ်ဖဲ မီၤစိရိၤမၤဝဲတၢ်ဃုထၢ တၢတပတီၢ်ဝံၤဝံၤအလီၢ်ခံန့ၣ်လီၤ. တဲဝဲဒၣ် တၢ်ဒုးကတီၢ်န့ၣ် သုးမီၤစိရိၤကပၤ ဟီၣ်ခိၣ်မဲာ်ဖံးခိၣ်သုးကျိၤသ့ၣ်တဖၣ် တၢ်ဟဲထီၣ်တၢ်ဘၣ်သဂၢၢ်တၢ်ဒုးကဲထီၣ်ဒီးတၢ်သံတၢ်ပှၢ်အါဝဲဒၣ်အဃိ မီၤစိရိၤသုးသ့ၣ်တဖၣ်အံၤ တုၤဝဲဆၢကတီၢ်ဖဲလါ January 17 သီ 2026 ဂီၤခီ 8 နၣ်ရံၣ်တခီဆၢကတီၢ်န့ၣ် တဲဝဲဒၣ် ဟဲတ့ၢ်လီၤဝဲမ့ၣ်ပိၢ်အါအါဂီၢ်ဂီၢ်န့ၣ်လီၤ. တၢ်ဒုးဖးဒိၣ်ဒုးစးထီၣ်ကဲဝဲဒၣ်လၢလါ January 13 သီ 2026 န့ၣ် တုၤဝဲဒၣ်လၢ 17 သီအနံၤအံၤန့ၣ် တၢ်ဒုးတလီၤကယၤဒံးဘၣ်. ဒီးတကပၤတခီန့ၣ် သုးမီၤစိရိၤတပၤအံၤန့ၣ် တဲဝဲဒၣ် တၢ်တသီခံသီတီၢ်ပူၤအံၤန့ၣ် ဟီၣ်ကဝီၤတၢ်လီၢ်ဒ်အမ့ၢ်ဝဲဒၣ်ထံဖိစၢ် နီၣ်ကဲ မံၣ်ဖးလဲတကပၤန့ၣ် အဝဲသ့ၣ်အသုးကျိၤသ့ၣ်တဖၣ်ဟဲထီၣ်ကဒီးဝဲဖဲန့ၣ် ဒီးဟးဆှဲးဝဲဒၣ်သဝီပူၤသဝီချၢသ့ၣ်တဖၣ်ဒီး တၢ်ဒုးန့ၣ်က့ၤကဲထီၣ်ဒိၣ်ဒိၣ်မုၢ်မုၢ်ဒီး တၢ်ဘၣ်သဂၢၢ်ကဲထီၣ်ဝဲဒၣ်ဖဲအီၣ်ဘိတဲအဆၢလး ဒီးကိးဒၣ်နီၣ်ကဲ တၢ်သူၣ်ဝဲဒၣ်သၣ်ကပၤသၣ်ကျိး ခီပညီန့ၣ် ပယီၤကိးလၢ ကဲမီၣ်သံမ့ၢ်နီၤ, ကဲမီၣ် ဝဲန့ၣ် သၣ်ကပၤသၣ်ကျိးဖဲန့ၣ်ဒီး တၢ်ဒုးကဲထီၣ်စဲးတဲာ်ဖဲန့ၣ်သၢသီလံ. တၢ်ဒုးဒုးဒိၣ်ဒိၣ်မုၢ်မုၢ်လီၤ. 15 သီ, 16 သီ, 17 သီ, ဒီးတုၤခီဃီၤလၢ 18 သီန့ၣ်စ့ၢ်ကီး တၢ်ဒုးစဲးကဲထီၣ်ဒံးဝဲဒၣ်န့ၣ်လီၤ. ဒီးတၢ်ဒုးကတီၢ်န့ၣ် သုးမီၤစိရိၤအသုးလၢတၢ်လီၢ်ဂၤ လၢဟီၣ်ကဝီၤလၢအပူၤဖဲန့ၣ်သ့ၣ်တဖၣ် ခးဃီၤဝဲကျိဖးဒိၣ် ဒ်အမ့ၢ်ဝဲဒၣ် 122, 120 ဒီး 81, 60 မမ သ့ၣ်တဖၣ်ခးဃီၤဝဲအါဂီၢ်ဂီၢ်လီၤ. ဒ်န့ၣ်အသိးစ့ၢ်ကီး ဆၢကတီၢ်ဖဲလါ January 15 သီ ဒီး 16 သီ 2026 အနံၤစ့ၢ်ကီးန့ၣ် ဟီၣ်ကဝီၤတၢ်လီၢ်အမ့ၢ်ဝဲဒၣ် ကၠိၤဒိ ကၠိၤဘ့ ကီၢ်ဝၣ်ဘိ ဟီၣ်ကဝီၤတၢ်လီၢ်သ့ၣ်တဖၣ်ဒီး ကီးတရံးဝ့ၢ်ကလံၤထံးလၢကိးဝဲဒၣ်လၢ ကမၣ်ကိ တၢ်လီၢ်သ့ၣ်တဖၣ်န့ၣ် သုးမီၤစိရိၤခးဃီၤဝဲကျိဖးဒိၣ် ဟးခးတမှံလီၤဝဲဒ်န့ၣ် အိၣ်ဝဲဒၣ်အါဂီၢ်စ့ၢ်ကီးလီၤ. အဝဲန့ၣ်မ့ၢ်ဝဲဟီၣ်ကဝီၤတၢ်ဒုးတၢ်ယၤလၢ တီနီၢ်ကစၢၢ်အချၢတပၤတၢ်ဒုးမ့ၢ်နီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်တပတီၢ် ဘၣ်ဃးဝဲဒၣ်လၢသုးက့ 5 တကပၤတၢ်ဒုးကစီၣ်မ့ၢ်နီၤ. KNU KNLA သုးက့နီၣ်ဂံၢ် 5 ဒီးသုးမီၤစိရိၤ ဒီး BGF KNA, BGF KNA DKBA သုးပာ်ဖှိၣ်အဘၢၣ်စၢၤတၢ်ဒုးကဲထီၣ်ဝဲဒၣ်န့ၣ်လီၤ. တဲဝဲဒၣ် KNU မုၢ်တြီၢ်ကီၢ်ရ့ၣ်ဒွဲၣ်လိကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤ ဆၢကတီၢ်ဖဲလါ January 18 သီ 2025 ဂီၤခီဂီၤဂီၤဆၢကတီၢ်လၢကီၢ်ပူၤတၢ်ဆၢကတီၢ်မ့ၢ်နီၤ. ပမ့ၢ်ကွၢ်လၢပကီၢ်မုၢ်နုာ်တၢ်ဆၢကတီၢ်ဒီး ခဲခဲဒီးဂီၤခီလၢ 18 သီ လၢဒုးဟါခီလံဒ်လံမ့ၢ်နီၤ. အဆၢကတီၢ်န့ၣ် သုးမီၤစိရိၤဒီး လၢသုးမီၤစိရိၤ ပသ့ၣ်ညါဝဲ စကစ ဒီး KNA BGF သုးပာ်ဖှိၣ် ဒီး DKBA ပိာ်ပံၣ်အပှၤသ့ၣ်တဖၣ် ပာ်ဖှိၣ်ထီၣ်သးအိၣ်ဖဲဝဲဝါဒူဒီး ဂုာ်ကျဲးစၢးကဟဲထီၣ်ဝဲဒၣ်ဆူဝဲသုးခိၣ်ဒီး တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်ဒီး KNLA PDF သုးပာ်ဖှိၣ်အဃိန့ၣ်လီၤ. ဆၢကတီၢ်ခဲအံၤ KNU မုၢ်တြီၢ်ကီၢ်ရ့ၣ် KNLA သုးက့နီၣ်ဂံၢ် 5 ဟီၣ်ကဝီၤပူၤ ပှၤလၢအပာ်ဖှိၣ်မၤသကိးတၢ်ဒီးသုးမီၤစိရိၤ ဘၣ်ဃးဒုးယၤတကပၤမ့ၢ်ဝဲဒၣ် BGF 1014 ဗိုလ်မှူးကြီး ဒီး BGF 1013 ဗိုလ်လိုက်ကျိုင်း ဒီး DKBA ပိာ်ပံၣ်အပှၤသ့ၣ်တဖၣ်န့ၣ် ပာ်ဖှိၣ်အသးတုၤလၢခဲခဲအံၤဒီး ဃုဝဲသကိးဝဲဒုးယၤဒီးသုးမီၤစိရိၤန့ၣ်လီၤ. သနာ်က့ ဘၣ်ဆၣ်သနာ်က့နီၤ ဟီၣ်ကဝီၤတၢ်လီၢ်လၢ BGF လၢအဟူးဂဲၤဝဲဒၣ်လၢ မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ ခီပညီဖဲ ပတဲကမၣ်မိၢ်တခွံၣ်တခီၣ်တၢ်ပၣ်န့ၣ်မ့ၢ်နီၤ လၢပသ့ၣ်ညါဝဲ BGF လၢ ဘၣ်တၢ်တီခိၣ်ရိၣ်မဲအီၤလၢ မောင်ချစ်သူ အပှၤသ့ၣ်တဖၣ်အီၤဒုန့ၣ် ဖဲတၢ်ပျိးလဲက့ၤအသးလၢ KNA ဝံၤအဆၢကတီၢ်န့ၣ် အဝဲသ့ၣ်တအိၣ်ဟူးဂဲၤလၢၤဘၣ်ဖဲန့ၣ် အဝဲသ့ၣ်ထုးက့ၤအသးလီၤမ့ၢ်နီၤ. ထုးက့ၤအသးဒီး အဝဲက့ၤက့ၤလၢသ့ၣ်လီၢ်ခၢၣ်သးဒ်န့ၣ် ဒီးမ့မ့ၢ်လၢ BGF လၢ ဘၣ်တၢ်တီခိၣ်ရိၣ်မဲအီၤလၢသုးဟီၣ်ကဝီၤခံ ပိာ်တ့ၢ်ဝ့ၢ်စုတီၤဖီလာ် သုးရ့ၣ်ခံရ့ၣ်လၢအမ့ၢ်ဝဲဒၣ် 13, 14 ခံရ့ၣ်အံၤန့ၣ် စဲးအိၣ်ဒံးဝဲဒၣ်ဖဲဟီၣ်ကဝီၤဖဲန့ၣ် စဲးဟူးဂဲၤပာ်ဖှိၣ်သးဒီးဒုးယၤ လၢဘၣ်ဃးဒုးယၤ တၢ်ဟူးတၢ်ဂဲၤဒီးသုးမီၤစိရိၤတကပၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်နီၤ တဲဝဲဒၣ်မ့ၢ်နီၤ သုးမီၤစိရိၤ BGF KNA DKBA သုးပာ်ဖှိၣ်သုးကျိၤအံၤ တချုးဟဲထီၣ်လၢဝၣ်သိခိၣ် ခိၣ်တကပၤဒံးဘၣ်အခါန့ၣ် ဆၢကတီၢ်ဖဲလါ January 17 သီ 2026 ဂီၤခီ 7 နၣ်ရံၣ်န့ၣ် တၢၤလီၤဝဲမ့ၣ်ကဘီယူၤ ဟဲစးတၢ်တၢၤလီၤမ့ၣ်ပိၢ်, တၢၤလီၤဝဲပီၣ်ယၤမ့ၣ်ပိၢ် စးဝံၤစးဝီၤတၢ်တၢၤလီၤမ့ၣ်ပိၢ် ဒီးတၢ်ဆၢကတီၢ်ကအိၣ်ဝဲတခီနၣ်ရံၣ်တဘျီ တခီနၣ်ရံၣ်တဘျီ စးထီၣ်ဖဲ လါ January 17 သီ 2026 ဂီၤခီ 7 နၣ်ရံၣ် ဒီးတုၤဝဲလၢဟါလီၤခီ 6 နၣ်ရံၣ်တစုန့ၣ်လီၤ. လၢခံတနံၤ လါ January 18 သီ 2026 ဂီၤဂီၤန့ၣ် သုးမီၤစိရိၤသုးကျိၤအံၤဟဲထီၣ်ဝဲလီၤ. တၢ်ဒုးတၢ်ယၤတၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒီး KNLA KNDO PDF သုးပာ်ဖှိၣ်အဃိဒီး သုးမီၤစိရိၤသုးကျိၤအံၤ တူၢ်ဝဲတန့ၢ်ဘၣ်ဒီး က့ၤဂုၤကဒါက့ၤဝဲအခံဆူဝါဒူတကပၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဟီၣ်ကဝီၤတၢ်လီၢ်ဆၢကတီၢ်ခဲခဲအံၤ KNLA သုးက့ 5 မုၢ်တြီၢ်ကီၢ်ရ့ၣ်လၢအမ့ၢ်ဒွဲၣ်လိဒီးဘုသိၣ်ကီၢ်ဆၣ်, ဒီး KNU ဖၣ်အၣ်ကီၢ်ရ့ၣ်ဘံလ့, KNU လၢအမ့ၢ် sorry KNU ဒူသထူကီၢ်ရ့ၣ် ဖၣ်အၣ်ကီၢ်ဆၣ် ဘံလ့ကီၢ်ဆၣ် ဒီးကၠဲၣ်ထိၣ်တကပၤစ့ၢ်ကီး သုးမီၤစိရိၤကဘီယူၤဟးဆှၣ်ဘှံးဝီၤတၢ်အဖၢမုၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. Okay ဒီပုၢ်ဒီဝဲၢ် အဝဲမ့ၢ်ဝဲဒၣ်တဝီညါတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်မ့ၢ်နီၤ. ဒီးတၢ်ကဲထီၣ်သးလၢကရံၣ်နံၤတခါအံၤဒီး မ့ၢ်တၢ်လၢလီၤသးဘၣ်ဒိဖးဒိၣ်ညါနီၤ ဒီပုၢ်ဒီဝဲၢ်နီၤ. ကရံၣ်နံၤသုးနာ်က့သ့ၣ်န့ၣ် အဝဲပကညီဖိပၢ်စ့ၢ်ကီးဒီဒူၣ်လီၤ. ဒီးအဝဲသ့ၣ်စ့ၢ်ကီးမ့ၢ်ဝဲကညီကလုာ်စၢၤသွဲၣ်တခါစ့ၢ်ကီးလီၤ. ဒီးလၢအဝဲသ့ၣ်သုးမုၢ်သံၣ်ဘိတၢ်ဘၣ်ဟ့ၣ်လီၤသးသမူသ့ၣ်တဖၣ်နီၤ, ဘၣ်တူၢ်ဘၣ်နးဘၣ်ဖှီၣ်သးမ့ၢ်နီၤ, အဝဲဘၣ်ဟ့ၣ်လီၤသးသမူဒီဒူၣ်ဒီထၢ, တကးဘၣ်မဲာ်ညါဖီၣ်ဒုးဃာ်ဝဲအဒုၣ်အဒါသ့ၣ်တဖၣ်အံၤနီၤ, ဒုးအီၣ်ဒုးအီဝဲတၢ်နံၤအသီပှဲၤပှဲၤတုၤလၢတၢ်စံၣ်ဖျိးန့ၢ်နၤဂၤပှဲၤပှဲၤဒီး ဒ်ဆိကမိၣ်ဒီးအဝဲသ့ၣ်ကဘၣ်ကဖိးထီၣ်တစဲးဒၣ်ဝဲန့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢတဲပၠးဒီပုၢ်ဒီဝဲၢ်တနံၤညါန့ၣ်လီၤ. တၢ်ဘျုးကိးဂၤဒဲးဒီပုၢ်ဒီဝဲၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်အတၢ်စူၢ်လၢ်လၢ်ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤခဲလၢာ်မ့ၢ်နီၤ.